တၢ်လၢပကတဲာ်ကတီၤလၢကဟ့ၣ်ပဟံၣ်ဖိဃီဖိ အဂီၢ်နီၤ, အံၤတခါန့ၣ်ကဲတၢ်အီၣ်လၢ အံၤခါန့ၣ်လၢဖိစၢ်အဂီၢ်နီၤ, အံၤခါန့ၣ်လၢဖိစၢ်အဟံၣ် လၢယအဲၣ်နၤအဟံၣ်, ကဲတၢ်အီၣ်တၢ်အီမၤနၤဖဲးနီၤ လၢတၢ်ဘူၣ်တၢ်ညၣ် ဃိးဂၤ ဘၣ်ဒံးဖးဖီနံၤဂၤခီ ဘၣ်က့ၤလၢခီၣ်ဖးယံၤဧါ, ယက့ၤဖဲယဒဲအံၤလဲၣ်, ဖဲအံၤလဲၣ် ဘၣ်ကၢတလၢာ်ဒီး, ကၢကလၢညါဘၣ်က့ၤလၢန့ၣ်ဒဲ, တက့ၤလၢဒဲဖဲအံၤဘၣ် ဒဲဘၣ်ကၢတလၢာ် ဘၣ်က့ၤထီၣ်လၢထံနံၤထံနီၤ. ခဲန့ၣ် ပအိၣ်လၢဟံၣ်လၢယအဲၣ်နၤဟံၣ်, မ့ၢ်ဧါ, အဲၣ်နၤရၣ်, Merry Christmas, မၤ Christmas လံ, မၤလံ, မၤတနံၤက့ မၤ Christmas ဖဲန့ၣ်, လဲၤဟးတတီၤယၤ လဲၤဟးတၢ်လီၢ်ဖဲလဲၣ်, ဖဲန့ၣ်လဲၤ, လဲၤ Christmas လၢကဃုယၤ လၢတၢ်လီၢ်ဂၤယၤ, ဖဲန့ၣ်လဲၤန့ၣ်, လဲၤဖဲလဲၣ်, အဖံဘူးဘူးယၤ, လၢဘၣ်ခီပၤလဲၤယၤ, လၢမ့ၢ် လၢဆိမ့ၢ်အ့ၣ်ပူၤန့ၣ်, အမၤဝဲလဲၣ်တမၤဒံးဧါ. ပဟဲအိၣ်လၢတၢ်လီၢ်လၢယအဲၣ်နၤဟံၣ်, အဃိန့ၣ်လၢ တၢ်လီၢ်တခါန့ၣ် ဖးမုာ်ညါ, လဲၤအိၣ်က့ၤဖိကျဲ, လၢတၢ်လီၢ်တကျဲမၤသးဒ်မး, ဆူအီၣ်တၢ်ဖျါအီၣ်တၢ်, အဝဲဒၣ်အိၣ်လၢတၢ်အီၣ်တၢ်အီမး လၢကရၢၢ်ပူၤ, အဃိန့ၣ် ဒ်သိးတၢ်အီၣ်တၢ်အီကအိၣ်, အဃိန့ၣ် အဝဲဘၣ်မၤအီၣ်တၢ်ဒ် ထံနိ, ကဆူအီၣ်တၢ်ဒီတလၣ် ဒိၣ်ဒိၣ်ဆံး တနၢမူနၢဆှီ လၢဘၣ်အီၣ်ဘၣ်အီမး, အဃိန့ၣ် ဟဲအိၣ်ဖဲတၢ်လီၢ်ခဲအံၤအိၣ်ဝဲန့ၣ် တနံၤဒံးလီၤ. အဃိန့ၣ် လၢတၢ်နးတၢ်ဖှီၣ်အိၣ်ဒီး ဟဲဒၣ် ဟဲအိၣ်ဝဲဒၣ်ဖဲနီၤ. ဝံၤလံ ဝံၤလံ. မ့ၢ်ဟဲတၢ်ခံဂၤဒီး အဝဲတၢ်အီၣ်တၢ်အီ, တၢ်အီၣ်တၢ်အီတက့ၢ်ဘူၣ်တၢ်ညၣ်တနီၤနီၤ. ညၣ်ဒၢ မၤမၢ် ကဲကၠိဖိမး ကၠိဖိလၢ တဘူၣ်ဝဲလၢကီၢ်သူလ့ၤထံလီၢ်ကီၢ်ပူၤမး ဟဲဃီ အဝဲဒၣ်အိၣ်လၢသုးက့ယဲၢ်နီၤ သုးက့ခံ သုးက့သၢ အိၣ်ဝဲလၢန့ၣ်တညီဘၣ်ဒီး ဟဲဃီထီၣ်လၢ ဟဲထီၣ်ပမၤတၢ်မၤလိအလီၢ်လၢ လၢယိၤကီၢ်ပမး ဘၣ်ယဆဲးကွၢ်ထွဲလီၤခံလၢတၢ်အီၣ်တၢ်အီတၢ်နီၤ. ယဘၣ်က့ၤဖးယံၤအံၤ, ယဘၣ်က့ၤလၢ ကဲန့ၣ်နီၤ, ဒီးမၤမုၢ်နီၢ်သၢ ဟဲလဲၤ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 ဟံးလၢန့ၣ်. န့ၢ်ဘၣ်တၢ်လံ. န့ၢ်ဘၣ်တၢ်လံ. တၢ်ဘျုးလီၤနီၤ. န့ၣ် တၢ်ဘျုးတၢ်ဖှိၣ်ဒိၣ်မးနီၤ. စံးဘျုးစံးဖှိၣ်က့ၤ ပှၤလၢဟ့ၣ်တၢ် ပှၤလၢပဆၢတၢ်လီၤလီၤ တမ့ၢ်ပှၤလၢန့ၣ် ပဆၢတၢ်လီၤ. န့ၣ် ယဆိၣ်ဂ့ၤနီၤ. ကဲဒီးအဒံၣ်စီၤကၠီ ပကတဲလၢဟးဆံး ကဲခိၣ် တဲလိာ်ကွဲ တဲလိာ်ကွဲလၢတမ့ၢ်လၢအခါယၤ လၢညါန့ၣ်မၤဘၣ်လံမး လၢညါန့ၣ်မၤရၤလံဒီး ကဒီးဟ့ၣ်က့ၤလၢစုကစၢ်နီၢ်ကီၢ်လီၤ လၢညါန့ၣ်ဟ့ၣ်န့ၣ် ပှၢ်အီၤဒဲခါန့ၣ် မ့မ့ၢ်ဘျီဟ့ၣ်လၢစုလၢစၢ်လီၤ. မၤထီၣ်ကၠိ တၢ်ဖိတၢ်လံၤအိၣ်ဒံးမး ဘၣ်ဆၣ်တပူၤဝဲအီၤလၢ တၢ်လီၢ်တၢ်ကျဲဝဲဟဲတညီဘၣ်မး, ကလၢဟဲကတုၤဒီးဘၣ်ဘျီန့ၣ် ဟဲလၢခီၣ် ဟဲလၢခီၣ် ဟဲလၢစက့ၣ်ဒီး အဃိန့ၣ် စက့ၣ်ဟဲဆၢတတုၤ ဘၣ်ခီကွ့ၢ်ကွ့ၢ်ဒံး မ့ၢ် မ့ၢ်တဘျုးဒီး တဘျုးတဘျုး မ့ၢ် ဆူချ့ အိၣ်ဒံးပှၤညီ 13 ဂၤဒံး. လဲၤလၢဖိသၣ်ဟံၣ်မး, ဖိသၣ်ဟံၣ်လၢ ပကလဲၤ တီတဖိတလံၤ လဲၤဟ့ၣ်နီၤလီၤဖိသၣ်နီၤ, ပဟံၣ်ဖိဃီဖိယၤ သရၣ်ကၠိနီၤ, သရၣ်ကၠိ, န့ၣ်ပှၤလၢဟ့ၣ်လီၤဆူၣ်ဟ့ၣ်လီၤသးလၢတၢ်ဖံးတၢ်မၤလၢမၤစၢၤပှၤလုၢ်ပှၤညီနီၢ်နီၢ်လၢထံဆၢကီၢ်ဆၢ ဘၣ်ဆၣ်ပှၤသ့ၣ်တဖၣ်န့ၣ် တထီၣ်လၢ media ပူၤဘၣ်, ဘၣ်ဆၣ်လၢတၢ်ဖံးတၢ်မၤန့ၣ် တအိၣ်ဘှံးအိၣ်သါဘၣ် ကီမနံၤလီၤ. အဃိန့ၣ်န့ၣ် ပလဲၤလၢဖိသၣ် တၢ်အိၣ်တၢ်ဆိးအလီၢ်မး အဝဲမ့ၢ်တၢ်လီၢ်လၢဖိသၣ်အိၣ်လၢ ထံလီၢ်ကီၢ်ပူၤလီၤ လၢကီၢ်စူၤလဲၣ်န့ၣ် အဝဲဟဲဃီၤ အိၣ်လၢယိၤကီၢ်မး, အိၣ်လၢယိၤကီၢ်န့ၣ် ဒ်လဲၣ်န့ၣ် တၢ်ကိၢ်တၢ်ဂီၤန့ၣ် ဟဲဃီၤအိၣ်လၢန့ၣ်ဝံၤလီၤဒီး ထီၣ်တၢ်မၤလိလၢ ယိၤကီၢ်တဖၣ် ဒီးပဘၣ်သိၣ်လိအီၤဒ်သိး ကီၢ်စူၤလဲၣ် တၢ်ဖံးလိမၤလိပတီၢ်န့ၣ်လီၤ. ဘၣ်ဆၣ် အဝဲဒၣ် တၢ်မၢအဟဲအိၣ်တၢ်လီၢ်လၢဆူမဲာ်နံၤ, ပမၤဒၢအလီၢ်ဝံၤ မ့ၢ်ဆူမဲာ်ကျိ ဆူမဲာ်နံၤမး, လဲၤတီလီၤတၢ်ဃၢၤ ဆူမဲာ်နံၤ ဆူမဲာ်ကျိအနံၤထံနီၤ, မ့ၢ်လဲၤခီဝဲတပူၤဝဲလၢဘၣ်ခီပၤန့ၣ် ကဟဲဟံးန့ၢ်တၢ်ဖိတၢ်လံၤ လၢပတီလီၤန့ၣ်မး. ယဝဲတၢ်အီၣ်တၢ်အီ တဖိတလံၤတဘူၣ်တၢ်ညၣ် တၢ်လီၢ်လၢဆူမဲာ်နံၤနီၤ. အဝဲတၢ်အီၣ်ကဲတၢ်အီၣ်တၢ်အီနီၤ, မနၤဖဲး ဝဲတၢ်ဘူၣ်တၢ်ညၣ် ဝဲတၢ်အီၣ်တၢ်အီ တပူၤဝဲဖိဒံဖိသၣ်အဂီၢ် ကၠိဖိမး ကၠိဖိမၤလိတၢ်အဂီၢ်. ပီဟဲလီၤ, တၢ်ဘျုးနီၤ. ယဘၣ်က့ၤဖးယံၤအံၤ, ယဘၣ်က့ၤလၢ ကဲနီၤ, ဒီးမၤမုၢ်နီၤ လဲၤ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  ဟံးလၢ န့ၢ်ဘၣ်တၢ်လံ, န့ၢ်ဘၣ်တၢ်လံ, တၢ်ဘျုးလီၤနီၤ. န့ၣ် တၢ်ဘျုးတၢ်ဖှိၣ်ဒိၣ်မးနီၤ. တဘျုးစ့ပှၢ်က့ၤ ပှၤလၢဟ့ၣ်တၢ် ပှၤလၢပဆၢတၢ်လီၤလီၤ, တမ့ၢ်ပှၤလၢန့ၣ် ပဆၢတၢ်လီၤ. န့ၣ် ယဆိၣ်ဂ့ၤနီၤ. ကဲဒီး ကဲဒီး ကဲဒီးအဒံၣ်စီၤကၠီ ပကတဲလၢဟးဆံး ကဲခီ တဲလိာ်ကွဲ တဲလိာ်ကွဲလၢတမ့ၢ်လၢအခါယၤ လၢညါန့ၣ်မၤဘၣ်လံမး, လၢညါန့ၣ်မၤရၤလံဒီး, ကဒီးဟ့ၣ်က့ၤလၢစုကစၢ်နီၢ်ကီၢ်လီၤ, လၢညါန့ၣ်ဟ့ၣ်န့ၣ် ပှၢ်အီၤဒဲခါန့ၣ်, မ့မ့ၢ်ဘျီဟ့ၣ်လၢစုလၢစၢ်လီၤ. မၤထီၣ်ကၠိဒီး တၢ်ဖိတၢ်လံၤအိၣ်ဒံးမး ဘၣ်ဆၣ်တပူၤဝဲအီၤလၢ တၢ်လီၢ်တၢ်ကျဲဝဲဟဲတညီဘၣ်မး, ကလၢဟဲကတုၤဒီးဘၣ်ဘျီန့ၣ် ဟဲလၢခီၣ် ဟဲလၢခီၣ် ဟဲလၢစက့ၣ်ဒီး အဃိန့ၣ် စက့ၣ်ဟဲဆၢတတုၤ ဘၣ်ခီကွ့ၢ်ကွ့ၢ်ဒံး မ့ၢ် မ့ၢ်တဘျုးဒီး, တဘျုးဒီး, မ့ၢ် ဆူချ့ အိၣ်ဒံး 13 ဂၤဒံး, အိၣ်ဒံးပှၤညီ 13 ဂၤဒံး, ဒီးမိၢ်ဆၢအီၣ်လၢညါ, လီၤကရၢန့ၣ် လီၤကရၢန့ၣ်, ယံာ်ယံာ်ယံာ်ဒံး, တၢ်စဲးမၤကွဲးဒၣ်, ကးဆနၢ်စိၤ, လီၤရၢမၤလီၤရၢ, လီၤရၢမၤလီၤခံဂၤလီၤ. စီၤကၠီယၤ လၢပာ်လီၤလၢကိးမးဖိယၤ အမိၢ်ဘၣ်ကွဲးဖံလီၤ. န့ၢ်အီၤဒီးတၢ်ကူဒီးတၢ်,